ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံ 29 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်ခိၣ်တီဝဲလွံၢ်ထံၣ်နီၤ တၢထံၣ်န့ၣ်သုးက့လွံၢ်နီၤ ဖဲ လဲၤသ့ၣ်တဂၤ သဝီဂီၤထံးနီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 30 ဘျဲၣ် တၢ်ကစီၣ်ပာ်ဖျါတခါနီၤ. လၢဒူပျီယၤကီၢ်ရ့ၣ် ခီကရဲးတၢ်အိၣ်ဖှိၣ်နီၤ တၢ်အိၣ်ဖှိၣ်အပူၤနီၤ တၢ်ဃုထၢထီၣ်ပဒိၣ်စီၤလ့စတး လၢကီၢ်ရ့ၣ်ခိၣ် တၢ်ကစီၣ်ပာ်ဖျါထီၣ်တခါနီၤ. ဒီး တၢ်ထံၣ်တထံၣ်န့ၣ်မ့ၢ်လၢ ခီဖျိထံၣ်ဒိၣ်ထီၣ်အဃိနီၤ ဖၣ်အၣ်သထိ ကါကျဲဘၣ်တၢ်ပံးတံၢ်ဃာ်အီၤ တၢ်ကစီၣ်ပာ်ဖျါနီၤ. ထံန့ၣ်ဒိၣ်တပှၢ်တၢၢ်လၢခီတပၤနီၤ စးထီၣ်လၢကမၤမိၢ်လီၤဒီးဆှီတုၤလီၤလၢ တၢ်ကစီၣ်န့ၣ် ပာ်ဖှိၣ်ဒီဒူၣ်ထၢနီၤ. ဒီး လွံၢ်ခါတခါ ယကတဲလၢဘၣ်ဃးလါၡိအတၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ တၢ်ဂ့ၢ်ပိာ်ထွဲအိၣ်ဒီဒူၣ်ထၢနီၤ ဘၣ်ဃးဒီး အဝဲဒၣ်ဝး အသုးမုၢ်ဒိၣ်နုာ်လီၤဒီးလၢ လါၡိဝ့ၢ်မးနီၤ တၢ်ဂ့ၢ်တၢ်ကစီၣ်ပာ်ဖျါသ့ၣ်တဖၣ်နီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ ဒီးအိၣ်ဖးအါညါနီၤ မ့ၢ်တၢ်ကစီၣ်သ့ၣ်တဖၣ်န့ၣ်လီၤနီၤ. တဲဆိလၢသုးက့လွံၢ်နီၤ ဝဲဒၣ်သုးက့လွံၢ်မး တနီသရံၣ်ကီၢ်ဆၣ်ဝဲလဲၤသ့ၣ်နီၤ လဲၤသ့ၣ်သဝီအဂီၤထံးန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ်ပၢၢ်ဆၢကရၢအဘၢၣ်စၢၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိ ဒုၣ်ဒါသုးမီၤစိရိၤပှၤန့ၣ် သံဝဲဒၣ်အဂၤ 30 တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဆၣ်အကိပူၤဖဲလဲၤသ့ၣ်သဝီအဂီၤထံးနီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အဃိဒီး ဒုၣ်ဒါသုးမီၤစိရိၤ အပှၤတကပၤန့ၣ် သံဝဲဒၣ်အဂၤ 30 နီၤ. မ့ၢ်ဒၣ်ဘျံးကီၢ်ရ့ၣ် သုးပာ်ဖှိၣ်သုးကျိၤခံနီၤ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါယူၤလံ 18 သီနီၤ တၢ်ဒုးစးထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်နီၤ အနီၣ်ဂံၢ်နီၣ်ဒွးအိၣ်ဒီးပှၤဂၤ 200 ဃၣ်ဃၣ်နီၤ ဟဲထီၣ်ဟူးဂဲၤဝဲဖဲကၠိဆူၣ် ကီၢ်ဆၣ်လီၢ်ကဝီၤနီၤ အသုးကျိၤဟဲထီၣ်ဝဲဒၣ်န့ၣ် ဟဲထီၣ်ဝဲဒၣ်အဃိန့ၣ် ဝဲဒၣ်တၢ်ပၢၢ်ဆၢကရၢလၢဘျံးကီၢ်ရ့ၣ် အဝဲဒၣ်သုးကျိၤပာ်ဖှိၣ်နီၣ်ဂံၢ်ခံနီၤ သုးသ့ၣ်တဖၣ်န့ၣ် တူၢ်ခီၣ်ဆၢဒုးဝဲဆူၣ်ဆူၣ်ကလဲာ်အဃိန့ၣ် တုၤလၢ လါယူၤလံ 28 သီမဟါတနံၤမးနီၤ အသီ 10 တၢ်ကီၢ်ပူၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိန့ၣ်နီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်န့ၣ် ကဲထီၣ်ဝဲဃုဘျီနီၤ. ဃုဘျီကတီၢ်ကပူၤန့ၣ်နီၤ ဒုၣ်ဒါသုးမီၤစိရိၤပှၤန့ၣ် သံဝဲဒၣ်အဂၤ 30 နီၤ ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲမဟါလါယူၤလံ 28 သီနံၤန့ၣ် တၢ်ဒုးကဲဝဲဒၣ်ဆူၣ်ကတၢၢ်ဖဲမဟါတနံၤနီၤ ဖဲလဲၤသ့ၣ်သဝီအဂီၤထံးန့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤ ဆ့ၣ်နီၤအိၣ်ဖဲန့ၣ် သ့ၣ်ညါဘၣ်န့ၣ်လီၤနီၤ. လၢလါယူၤလံ 18 သီန့ၣ် ဖဲကၠိဆူၣ်ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်န့ၣ် ဟဲထီၣ်ဝဲဒၣ် အဝဲဒၣ်အခိသုးနီၤ ထံသုးဒီးကလံၤသုး အဝဲဒၣ်ကံယံာ်လံမး သုးသၢဖုလၢန့ၣ် ဟဲမၤတၢ်ထီၣ်ဒုးအဃိန့ၣ်နီၤ အသီ 10 ကတီၢ်ကပူၤန့ၣ် တၢ်ဒုးကဲထီၣ်ဆူၣ်ဆူၣ်လၢတၢ်ဒုးကဲထီၣ်ဝဲဃုဘျီ ဒီးဖဲ 18 သီမဟါတနံၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤဆ့ၣ်နီၤဝဲဖဲ လဲၤသ့ၣ်သဝီန့ၣ်လီၤနီၤ. ဒီးအဝဲဒၣ်န့ၣ် ဟဲထီၣ်ဆ့ၣ်နီၤဝဲဖဲန့ၣ်လီၤန့ၣ် တၢ်ဒုး အဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲအါလၢအဝဲဒၣ်ကၠိဆူၣ်နီၤ. တၢ်လၢကၠိဆူၣ်န့ၣ် ကအိၣ်လၢပီၣ်လဲၣ်ပူၤနီၤ တဘၣ်န့ၣ်လၢကၠိန့ၣ် အဝဲအိၣ်လၢပီၣ်လဲၣ်ပူၤနီၤ. ဟဲထီၣ်ဟူးဂဲၤဝဲဖဲန့ၣ်ဒီး ဟဲထီၣ်ဝဲဒၣ်သုးန့ၣ်သၢဖုလၢာ်မးနီၤ. ကံဒီးအဝဲဒၣ် သုးလၢခိခိၣ်မးနီၤ သုးခိခိၣ်နီၤ ယံာ်ဒီးအဝဲဒၣ်သုးလၢထံကျါဒီး အဝဲဒၣ်လံာ်ဒီးသုးလၢကဘီယူၤမးနီၤ အလၢကလံၤကျါနီၤ. သုးသၢဖုလၢာ်န့ၣ် ပာ်ဖှိၣ်မးတကိး တဟဲမၤတၢ်ထီၣ်ဒုးဖဲန့ၣ် ဘၣ်ဆၣ်န့ၣ် တိတဂၢၢ်ဒီး ပဝဲဒၣ်တၢ်ပၢၢ်ဆၢကရၢန့ၣ် တၢ်ခးဝဲဒၣ်အသီ 10 တၢ်ကီၢ်ပူၤန့ၣ် သံဒၣ်အဂၤ 30 ဘျဲၣ်နီၤ. ဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ဟဲနုာ်ဝဲကၢ်န့ၣ်အဃိန့ၣ် ပဝဲဒၣ်ကမျၢၢ်လီၢ်ကဝီၤဖဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲအါအါဂီၢ်ဂီၢ်န့ၣ် ပာ်ဖျါန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်က့နီၤ. အကဘီယူၤသ့ၣ်တဖၣ်န့ၣ် ခးလီၤတၢ်လၢမ့ၣ်ပိၢ်ယံၤကၢ်န့ၣ်အဃိန့ၣ် တကးဒံးဘၣ်နီၤ ကမျၢၢ်ထံဖိကီၢ်ဖိန့ၣ်သ့ၣ်တဖၣ်န့ၣ် ခါန့ၣ် ဘၣ်တိသဂၢၢ်ဝဲဒၣ်ဒီး မူခိၣ်စူၤထံဒိၣ်ဃိးယၤမးနီၤ. ထံလုၢ်ဘၢဒၣ်ကၢ်န့ၣ်အဃိန့ၣ် အဝဲဒၣ် ဘၣ်တိသဂၢၢ်ဝဲဒၣ်ကၢ်န့ၣ်အဃိန့ၣ် တၢ်ကီတၢ်ခဲကဲထီၣ်လၢတၢ်အိၣ်တၢ်ဆိးလီၢ်ကျဲက့ တၢ်အီၣ်တၢ်အီဒီး ဒီးတၢ်ကူတၢ်သိးနီၤ အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. သုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိဒီး မ့ၢ်ထံဃီၤဒံးဒီး ကီၢ်ပယီၤတပၤန့ၣ် ဒိၣ်ညီတၢ်လီၢ်ကိးတီၤလီၤနီၤ. ပၢၢ်တုၤလၢထီၣ်တုၤလၢကီၢ်ပယီၤထးခီနီၤ ကီၢ်ပယီၤခၢၣ်သးလၢမါဒလ့န့ၣ်ဘၣ်န့ၣ် ဒိၣ်ခဲလၢာ်နီၤ. နာ်က့ဒိၣ်ဝဲအါကတၢၢ်န့ၣ် ခဲအံၤန့ၣ် အပာ်ဖျါန့ၣ် ဖးအါလီၢ်ကဝီၤနီၤ ကညီကီၢ်စဲၣ်လီၤ ကညီကီၢ်စဲၣ်သုးလၢသထူၣ်နီၤ. တကးဒံးဘၣ်လၢပကိနီၤ ထံဒိၣ်ခဲလၢာ်လီၤနီၤ. တၢ်ကဲတကျိၤဃီလီၤနီၤ. ဒိၣ်ခဲလၢာ်နီၤ ပကိဒီးထီၣ်လၢရွှေကျင် ကၠီကံလၢမိၢ်သ့ၣ်တဖၣ်နီၤ. ဒီးယကစးတဲပၠးဘၣ်ဒီးလၢ အဝဲ ဘၣ်ဃးလၢသုးက့ဃုနီၤ, တၢ်ဃုထၢဝဲဒၣ်ကီၢ်ရ့ၣ်ခိၣ်လၢအသီမ့ၢ်နီၤ တၢ်ကစီၣ်ပာ်ဖျါနီၤ, ဝဲဒၣ်ကညီတၢ်ကစီၣ်အဃိဒီး လီၤစ့ၣ်မုၢ်စါဒီး ဘၣ်တဲပၠးဘၣ်လိာ်သးနီၤ. တဲဝဲ KNU ဒူပျၤယၤကီၢ်ရ့ၣ်နီၤ Congress တၢ်အိၣ်ဖှိၣ်အပူၤနီၤ တၢ်ဃုထၢဝဲဒၣ် ပဒိၣ်စီၤလံစတးလၢကီၢ်ရ့ၣ်ခိၣ်နီၤ တၢ်ကစီၣ်ပာ်ဖျါနီၤ, ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၤယၤကီၢ်ရ့ၣ် 17 ဘျီတဘျီ Congress တၢ်အိၣ်ဖှိၣ်အပူၤနီၤ တၢ်ဃုထၢထီၣ်ပဒိၣ်စီၤလံစတးလၢ ကီၢ်ရ့ၣ်ခိၣ်အဂ့ၢ်န့ၣ်နီၤ ခၢၣ်စးလၢအလဲၤထီၣ် Congress တၢ်အိၣ်ဖှိၣ်တဖၣ်စံးဝဲန့ၣ်လီၤနီၤ. ဖဲလါယူၤလံ 24 သီတုၤလၢ 26 သီအနံၤနီၤ ဒူပျၤယၤကီၢ်ရ့ၣ်မၤဝဲဒၣ် Congress တၢ်အိၣ်ဖှိၣ်ဒီး Congress အပူၤတၢ်ဃုထၢထီၣ်ဝဲဒၣ် ကီၢ်ရ့ၣ်ပတီၢ်ထီဘိကမံးတံာ်သ့ၣ်တဖၣ်ဒီးနီၤ လၢတၢ်ဟ့ၣ်တၢ်ဖးအံၤတဆီနီၤ ကီၢ်ရ့ၣ်ခိၣ်အလီၢ်လၢ အလီၤဟိလီၤဖျဲၣ်အံၤနီၤ ဘၣ်တၢ်ဃုထၢထီၣ်အီၤလၢ ပဒိၣ်စီၤလံစတးအဂ့ၢ်န့ၣ်နီၤ ခၢၣ်စးအလဲၤထီၣ်တၢ်အိၣ်ဖှိၣ် Congress တဂၤစံးဝဲန့ၣ်လီၤနီၤ. ကီၢ်ရ့ၣ် Congress တၢ်အိၣ်ဖှိၣ်ဒုးဝံၤဝဲလၢမဟါလံမ့ၢ်နီၤ ကီၢ်ရ့ၣ်ခိၣ်န့ၣ်နီၤ တၢ်ဃုထၢထီၣ်ဝဲဒၣ်လၢပဒိၣ်စီၤလံစတး သုးက့ခိၣ်န့ၣ်နီၤ စီၤကိၣ်ထူဒီး သုးက့ခိၣ်န့ၣ် ဘၣ်ဃုထၢယၤ သုးက့ခိၣ်န့ၣ် သုးက့ခိၣ်န့ၣ် တၢ်လၢသုးက့ခိၣ်န့ၣ် ကဘၣ်မ့ၢ်လၢသုးဃုထၢလိာ်သးတမ့ၢ်နီၤ ကွၢ်လၢပှၤလၢ အဝဲဒၣ် senior junior မ့ၢ်နီၤ ကွၢ်လၢပှၤလၢညါ ပှၤလၢနံၣ်ဒိၣ်နံၣ်ထီကျါန့ၣ် ကဘၣ်ထီၣ်ဝဲလၢန့ၣ် တဲတၢ်ဃုထၢယၤန့ၣ် သ့ၣ်ညါဘၣ်တခါနီၤ. ဒီးနဲၣ်ရွဲၣ်န့ၣ်နီၤ စီၤမီထူနီၤ မ့မ့ၢ်လၢနဲၣ်ရွဲၣ်သဃဲၤန့ၣ်နီၤ စီၤမူအဲၣ်ဒိၣ်မ့ၢ်နီၤ အဂ့ၢ်န့ၣ်နီၤ စံးဘၣ်ဝဲ KIC ကညီတၢ်ကစီၣ်ဖဲလါယူၤလံ 24 သီနံၤန့ၣ်လီၤနီၤ. တကးဒံးဘၣ်လၢန့ၣ်အမဲာ်ညါန့ၣ် တၢ်ဃုထၢထီၣ်ပှၤသ့ၣ်အကျါန့ၣ် မ့မ့ၢ်လၢ စံၣ်ညီၣ်ကွီၢ်န့ၣ်မ့ၢ် န့ၣ်မ့ၢ်ဝဲဒၣ်ပဒိၣ်စီၤန့ၣ်ထူအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. 17 ဘျီတဘျီ ဒူပျၤယၤကီၢ်ရ့ၣ် Congress အပူၤန့ၣ် KNU လီၢ်ခၢၣ်သးကရၢခိၣ်ခံ ပဒိၣ်စီၤဆၢဂ့ၤ, လီၢ်ခၢၣ်သးကမံးတံာ် ပဒိၣ်စီၤပိာ်ပိာ်ထူ, ပိာ်ပိာ်ထူအီၤနီၤ, ဒီးပဒိၣ်မါကန့ၢ်ဒံး ဃုာ်ဒီးကီၢ်ဆၣ်ခၢၣ်စး ပာ်ဖှိၣ်ခဲလၢာ် 118 ဂၤ ဟဲထီၣ်ဝဲဒၣ် Congress အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဃုထၢထီၣ်က့ၤဝဲဒၣ်ကီၢ်ရ့ၣ်ခိၣ်နီၤ, ဒီးကီၢ်ရ့ၣ်ခိၣ်ဒီးနဲၣ်ရွဲၣ် သဃဲၤဒီးအဝဲဒၣ် ထီဘိကမံးတံာ်နီၤ, တၢ်လၢန့ၣ်ဘၣ်ဃုထၢမး လၢအဝဲဒၣ်လီၤဆီလၢသုးက့ခိၣ်န့ၣ် ဘၣ်ဃုထၢယဲန့ၣ်က့ၤဧါ, တၢ်လၢသုးက့ခိၣ်န့ၣ် ကၠိလၢပှၤလၢ အညါပှၢ်မးနီၤ, အစၢ်ပယ့ၢ်တဂၤန့ၣ် ကဘၣ်ပာ်ထီၣ်လိာ်သးယဲန့ၣ်တမ့ၢ်ဧါ, ဘၣ်ဃုထၢထီၣ်က့ၤ ဒီး ယကစးတဲဒီးလၢ ယကစးထံဒိၣ်ထီၣ်ဂ့ၢ်က့ၤနီၤ, ကီၢ်ပယီၤထံဒိၣ် တဲဖးအါဒီးသထိၣ်နီၤ, အဝဲဒၣ်ကျဲမုၢ်ဖးဒိၣ်ခိၣ်န့ၣ် ထံဒိၣ်ထီၣ်ဝဲအဃိန့ၣ် ခဲအံၤကါလဲၤကါက့ၤသ့ၣ် တဘၣ်ကးတံၢ်ဃာ်ဝဲနီၤ, ပှၤပံးတံၢ်ဃာ်မးနီၤ, တၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ဖဲတလၢၤကီၢ်ဒီး ကညီကီၢ်စဲၣ်ဒီးတလၢၤကီၢ်မးနီၤ, တလၢၤကီၢ်စဲၣ် ကျဲတၢ်ဆဲးကျိးသးဖးအါဒီးသထိၣ်မး, အကါကျဲဖီခိၣ်န့ၣ်နီၤ, ထံန့ၣ် ထံဒိၣ်ခိၣ်ယၤအဃိန့ၣ် ခဲအံၤန့ၣ် တၢ်လဲၤတၢ်က့ၤသ့ၣ်တဖၣ်န့ၣ် ပကးတံၢ်အီၤကျဲခဲလၢာ်န့ၣ်လီၤ. သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်ဝဲဒၣ်ဃိၣ်လိၣ်ကျိဒီးဒိၣ်သမံ, ဒိၣ်သမံန့ၣ် ဘီနီၢ်ကျိနီၤ, ထံသ့ၣ်တဖၣ်န့ၣ် ဒိၣ်ထီၣ်ဝဲကဲန့ၣ်အဃိန့ၣ် မ့ၢ်သထိၣ်န့ၣ် အဝဲဒၣ် ဖးအါဒီးသထိၣ်ကျဲမုၢ်ဖီခိၣ်န့ၣ်နီၤ, တုၤလၢမၠဲၣ်ကလ့န့ၣ် ဒိၣ်သမံတကပၤဃီန့ၣ် တၢ်လီၢ်အိၣ်ဝဲဒၣ်လွံၢ်တီၤ အစှၤကတၢၢ်န့ၣ် ထံလုၢ်ဘှံးဝဲဒၣ်နီၤ. လၢမၠဲၣ်ကလ့တကပၤန့ၣ် အစှၤကတၢၢ်အိၣ်ဝဲဒၣ် သၢတီၤ တၢ်လီၢ်သၢတီၤ ထံလုၢ်ဘှံးစ့ၢ်ကီးန့ၣ်လီၤနီၤ. ထံန့ၣ်လုၢ်ဘှံးဒၣ်န့ၣ် အယိာ်န့ၣ် အိၣ်ဝဲဒၣ်ခံပ့ၢ်တဝၣ်နီၤ, ခံပ့ၢ်တဝၣ် သၢပ့ၢ်န့ၣ် သၢပ့ၢ်န့ၣ် အိၣ်ဝဲဒၣ် ခံပျၢ်လီၤမးနီၤ. တၢ်ခံပျၢ်န့ၣ် ဖးထီဒီးဖးထီက့ၤနီၤ, ခံပျၢ်န့ၣ်က့ၤထီဝဲဒၣ် သၢပ့ၢ်န့ၣ် အိၣ်ဝဲ 30 လက်မ တဘ့ၣ်နီၤ, 30 လက်မ အိၣ်ဝဲဒၣ်ခံပျၢ်သၢပျၢ်မး, အသၢပ့ၢ်နီၤ ခံပျၢ်, ခံပျၢ်နီၤ ခံပျၢ်ဘျဲၣ်မးနီၤ, တမံၤဘျဲၣ်မးနီၤ, တမံၤဘျဲၣ်န့ၣ် မ့ၢ်လၢအမံၤန့ၣ် တမံၤဘျဲၣ်ဃီန့ၣ် ဖးထီယကဲန့ၣ်အဃိန့ၣ် မ့ၢ်ကါဖိဒုးတန့ၢ်ဘၣ်, ဒီးကါဖိလိၣ်တဲဘၣ် four wheel န့ၣ်တန့ၢ်လၢၤဘၣ်နီၤ ခံပျၢ်လီၤ. မ့ၢ်လဲၤဒီး အန္တရာယ် အိၣ်မးနီၤ, မ့ၢ်ကျဲန့ၣ် တၢ်ပလၢ်န့ၣ် ကသီၣ်တဲာ်ဝဲဖဲ လဲၤနုာ်လီၤဘၣ်လၢကျဲသီၣ်တဲာ်န့ၣ် ကျါ ကါန့ၣ်ကလီၤ တုၤဒီးဖဲန့ၣ်ဘျီဒီး ကဲသိးတခါန့ၣ် ပှၤပံးတံၢ်ဃာ်မးဒီး ဘၣ်ဃးလၢသထိၣ်န့ၣ်ဖးအါနီၤ. စးထီၣ်ဝဲဖဲ တနံၤညါ လါယူၤလံ 26 သီ အဂီၢ်နၣ်ရံၣ် 10 န့ၣ်နီၤ ထံန့ၣ်တက့ၤလီၤဒံးဘၣ်နီၤ. ကန့ၣ်ထံန့ၣ်အိၣ်ထၢဝဲဒီး ကန့ၣ်အသိးန့ၣ် ကါဒၣ်ပှၤပံးတံၢ်ဃာ်က့ၤ ပှၤတပျဲလဲၤတပျဲက့ၤကါဘၣ်နီၤ. ဖးအါဒီးသထိၣ်တကပၤန့ၣ် ကါန့ၣ် ဖဲဖးအါဒီးသထိၣ်အဘၢၣ်စၢၤမးနီၤ, ကါန့ၣ် ကတးထီၣ်ဝဲဒၣ်အိၣ်ခိၣ် 100 ဘျဲၣ်ဘျဲၣ်ညါနီၤ. ခီဖျိလၢထံဒိၣ်ခိၣ်ယၤအဃိန့ၣ် လၢမၠဲၣ်ကလ့တကပၤနာ်က့န့ၣ် သဝီအဖျၢၣ် 20 နီၤ, ဒီးလၢသထိၣ်တကပၤနာ်က့န့ၣ် သဝီအဖျၢၣ် 10 န့ၣ် ထံလုၢ်ဘှံးဝဲအိၣ်ဒၣ်န့ၣ်နီၤ. ကမျၢၢ်ထံဖိကီၢ်ဖိန့ၣ် ပှၤ နီၣ်ဂံၢ်ဒီးလၢအကထိဃီဃာ်နီၤ ဘၣ်ဃ့ၢ်ထီၣ်ဝဲလၢ စံၣ်ထီၣ်ဝဲမးနီၤ ကဘၣ်လဲၤစံၣ်ထီၣ်ဝဲလၢတၢ်လီၢ်တၢ်ပတီၢ်ထီထီၣ်တၢ်လီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီဖျိထံဒိၣ်ခိၣ်ယွၤ ထံလုၢ်ဘၢတၢ်ယၢ်အဃိန့ၣ်နီၤ တၢ်ကီတၢ်ခဲန့ၣ် အိၣ်ဝဲဒၣ်တခါန့ၣ် ထံအီၣ်နီၤ, ထံအီၣ်လၢအကဆှီနီၤ, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် အဝဲဒၣ်ပှၤလိၣ်ဘၣ်ဝဲဒၣ်န့ၣ် ပာ်ဖျါန့ၣ်လီၤနီၤ. လၢအပူၤကွံာ်လါယူၤလံ 25 သီန့ၣ်နီၤ ဃိၣ်လိာ်ကျိထံန့ၣ် ထီၣ်ဝဲရူၤနီၤ, ဃိၣ်လိာ်ကျိထံယံာ်နီၤ ဘံလ့ထံကျိထံယံာ်နီၤ လၢဝဲဒၣ် ထံကျိလၢအဟဲလီၤဆဲးဝဲဒၣ်ထံကျိဖးဒိၣ်သ့ၣ်တဖၣ်နီၤ, ဒိၣ်လီၤ ဒိၣ်ဝဲဒၣ်ကိးဘိဒီးကန့ၣ်အဃိန့ၣ် ထံန့ၣ်အခါန့ၣ် ပဝဲဒၣ်တလၢကီၢ်စဲၣ်ဒီးကညီကီၢ်စဲၣ် ကီၢ်ဆၣ်သ့ၣ်တဖၣ်န့ၣ် အါအဂီၢ်န့ၣ် ထံလုၢ်ဘၢဝဲဒၣ်အိၣ်ဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အပာ်ဖျါလၢသထိၣ်န့ၣ် အဝဲဒၣ်ဖၣ်ကီၢ်ဆၣ်နီၤ, တၢ်လၢမ့ၢ်လၢခီတီၢ်ပူၤလၢန့ၣ်ခီန့ၣ် တၢ်ကစီၣ်န့ၣ် ပာ်ဖျါတထံၣ်ဘၣ်, အိၣ်လၢပှၤ post လီၤတၢ်ဂီၤန့ၣ် ပထံၣ်ဘၣ်နီၤ. ခီတီၢ်ပူၤန့ၣ်က့န့ၣ် ဘၢလၢအကမၤမိၢ်န့ၣ်က့ ဘၢ တၢ်ထံန့ၣ်လၢ ပှဲၤလိာ်ကျိတကပၤန့ၣ်က့ လၢဖၣ်ပူၣ်န့ၣ် ပှၤဒ်သိးပတဲဝဲဒၣ် ဖၣ်ပူၣ်န့ၣ် ဘၢကၠီလံနီၤ, ဘၢန့ၣ်ပှၤတအိၣ်ဘၣ်မးနီၤ, အိၣ်လၢသုးလၢသ့ၣ်န့ၣ် အိၣ်ဝဲသ့ဒၣ်ယဲနီၤ, ထံဒိၣ်ထီၣ်န့ၣ်ဘၢလီၤ. တလီၤကၢ်သိး ယကစးတဲဒီးလၢ လါၡိတၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ, ပှၤလါၡိတၢ်ဒုးတၢ်ကစီၣ်ပူၤန့ၣ် အိၣ်လီၤစ့ၣ်မုၢ်ဆါ ဒီဒူၣ်ဒီထၢနီၤ. လါၡိန့ၣ် တၢ်ထီၣ်သ့ အဝဲဒၣ်ပှၤထီၣ်သ့န့ၢ်အါထီၣ်တၢ်လီၢ်န့ၣ် ထီၣ်နီၤ, ထီၣ်လီၤန့ၣ် လၢမဟါလံနီၤ, ထီၣ်တၢ်လီၢ်တတီၤ ဒီးအဝဲတတီၤန့ၣ် မ့ၢ်ဝဲဒၣ်လၢ ထီၣ်တၢ်လီၢ်တတီၤဒီးအဝဲဒၣ် လ့မ့ၣ်အူသန့ တၢ်လီၢ်ခံတီၤ, မ့ၢ်လၢပူၤတ့ၢ်ဝံၤလၢအသုးကလၢၤလၢ 41 ဒီး 68 သ့ၣ်တဖၣ်ထီၣ်သ့န့ၢ်ဝဲန့ၣ်ယါ, အဝဲဒၣ်ပာ်ဖျါလံမးနီၤ, န့ၢ်ဝဲတၢ်စုကဝဲၤလၢ အ 68 အသုးရ့ၣ် အဝဲလၢပခိၣ်သ့ၣ်တၢ်ထီၣ်သ့န့ၢ်ဝဲန့ၣ် ပှၤသ့န့ၢ်ဝဲဒၣ်သုးကါခိၣ် 10 ညါနီၤ, ကျိချံပှၤသးကျိဒီဒူၣ်ထၢမးန့ၣ် ပာ်ဖျါဝဲနီၤ. ဒီးတၢ်ထီၣ်သ့န့ၢ်ဝဲဒၣ်လ့မ့ၣ်အူသန့ဒီးခါ လ့မ့ၣ်အူသန့နီၤ, ဒီးအဝဲဒၣ်ဟုထီၣ် ထီၣ်သ့န့ၢ်ဝဲဒၣ်ထီၣ်န့ၣ်နီၤ, အဝဲဒၣ် ပှၤဘၣ်ထီၣ်ဖိန့ၣ် ခဲလၢာ်နဂၤ 200 ဘျဲၣ်နီၤ, တၢ်မၤပူၤဖျဲးကွံာ်ဝဲဘျီနီၤ, ပၣ်ဃုာ်ဒီးအဝဲဒၣ် democracy NLD အ party နီၤ, ပှၤလီၢ်ခၢၣ်သး ဗဟိုအလုပ်အမှုဆောင်နီၤ, အဝဲဒၣ်ခိၣ်နၢ်ဒိၣ်ထီလၢအမၤတၢ်လၢ ဗဟိုအလုပ်အမှုဆောင် အကဲဝဲလၢ ပြည်သူ့လွှတ်တော် ဒုဥက္ကဋ္ဌ ညါနီၤ, အမံၤလၢ ဦးထွန်းထွန်းဟိင်, ဦးထွန်းထွန်းဟိင်နီၤ, အဝဲန့ၣ်ပၣ်ဃုာ်ဖဲ အဝဲဒၣ်လါၡိအထီၣ် ပှၤလဲၤမၤပူၤဖျဲးတၢ်ဝဲန့ၣ် ပၣ်ဃုာ်ဒီးမးနီၤ, ခဲန့ၣ် အိၣ်ဝဲလၢပဝဲဒၣ်တၢ်ပၢၢ်ဆၢကရူၢ်လၢ NLD သ့ၣ်တဖၣ် အတၢ်ကွၢ်ထွဲအစုဒုၣ်စုတီၤဖီလာ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်လီၤမ့ၢ်တခါဒီး မ့ၢ်လၢပှၤသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအလ့မ့ၣ်အူသန့သ့ၣ်တဖၣ်န့ၣ် ထီၣ်သ့န့ၢ်ကၠီနီၤ, ဒီး NLD သ့ၣ်တဖၣ်န့ၣ် လီၤနုာ်လီၤလၢ နုာ်လီၤအိၣ်ဝဲဒၣ်လၢလါၡိဝ့ၢ်ပူၤလီၤန့ၣ် ဟးလူၤ ဟးဆှၣ်ကီၢ်တၢ်မးနီၤ, ဟးတဲက့ၤဘျီ တခါန့ၣ် တဲဒၣ်လၢလါၡိပူၤန့ၣ် အါတက့ၢ်န့ၣ် ခဲန့ၣ် လၢဟု ပှၤအီၣ်ဟုၣ်တၢ်ဖိနီၤ, တၢ်ဘျၣ်ဖိနီၤ, ဒီးတဲတဘၣ်ယၤနီၤ တၢ်ဒုးတၢ်ယၤကဲထီၣ်တနီၤနီၤ အီၣ်ဒိၣ်အီဒိၣ်ဝဲဒၣ် ကွၢ်လၢပှၤပဲာ်ဒံခါဆါသးကစၢ်စံၣ်တၢ်သ့ၣ်တဖၣ်ညါ, ပှၤလၢအိၣ်ဘူးကျါန့ၣ် ဝဲနုာ်ဖီၣ်တၢ်ဖးဝဲဒၣ်ပှၤဆါသ့ၣ်တဖၣ် ဟံးထီၣ်တၢ်ဖိတၢ်လံၤနီၤ, ဘၣ်လၢဒီး NLD သ့ၣ်တဖၣ်လဲၤတဲက့ၤလဲၤဆှၣ်က့ၤထံၣ်ဝဲဆၢကတီၢ်န့ၣ်ယါ, မၢဝဲဒၣ် တၢ်နုာ်က့ၤပာ်နုာ်က့ၤလၢပှၤဆါပူၤကျါဃံလၤလီၤခးဒ်န့ၣ်ဝဲဒၣ်အသီအဖီနီၤ, တဘျီတဟ့ၣ်ဝဲတၢ်ကမၣ်တမံၤဒံးဘၣ်နာ်က့ သိၣ်လီၤသီလီၤဝဲနီၤ လၢခံဘၣ်မၤရ့, မ့ၢ်မၤလၢခံတဘျီဒီး မ့ၢ်ထံၣ်ဒီး ကဟံးဝဲဒၣ်တၢ်ကမၣ်တုၤလီၤတီၤလီၤလီၤ တဲဝဲဒၣ်နီၤ, NLD သ့ၣ်မၤတၢ်အမၤတၢ်မုၢ်နီၤဝဲကျါန့ၣ် တၢ်ကစီၣ်န့ၣ်ပာ်ဖျါလီၤကန့ၣ်က့နီၤ, ဒီးလီၤဆီလၢ အဝဲဒၣ် ဝးအသုးမုၢ်ဒိၣ်နီၤ UWSA တၢ်ကစီၣ်န့ၣ်မဟါန့ၣ် ဟးထီၣ်မံမံနီၤ, တဲ UWSA န့ၣ် ဟဲနုာ်လီၤလီၤန့ၣ် က့ၤဟံးထီၣ်က့ၤဝဲဒၣ် အဟဲထုးထီၣ်က့ၤဝဲဒၣ်အပှၤမးနီၤ, အပှၤလၢအိၣ်ဝဲဖဲလါၡိဝ့ၢ်ပူၤလၢ တဲဝဲဒၣ် န့ၣ် အဝဲဒၣ် ဆက်ဆံရေးရုံး မးနီၤ, အဆက်ဆံရေးရုံး လဲၤဟံးထီၣ်က့ၤအခ့အပှၤဖဲန့ၣ်ဘျီန့ၣ် အတၢ်က့ၤလံနီၤ, ဘၣ်တၢ်ကါန့ၣ်က့ၤမး တၢ်ကါလၢအက့ၤဘၣ်ဆၣ်န့ၣ် အသုးန့ၣ်အိၣ်ထီၣ်ဒံးနီၤ, တၢ်တဲဝဲအသုးန့ၣ် နုာ်ဟဲနုာ်လီၤပှၤ 500 ညါ ပှၤ 500 ပှၤတစှၤယဲနီၤ, ဟဲနုာ်လီၤ 500 န့ၣ်တက့ၤဘၣ် အဝဲသ့ၣ်တဖၣ်န့ၣ် အိၣ်ထိန်းချုပ်ဝဲဒၣ် လါၡိဝ့ၢ်ယါန့ၣ်မးနီၤ, အဝဲဒၣ် အဝးအသုးမုၢ်ဒိၣ်ဃီန့ၣ်ဒီး ကိးကးသုးမုၢ်ဒိၣ်န့ၣ် အတခးလိာ်သးဘၣ်နီၤ, နာ်က့အတဒုးစၢၤဝဲဒၣ်ကိးကးက့ဘၣ်, အဝဲဟံးစၢၤဝဲတၢ်ဘံၣ်တၢ်ဘၢလၢသုလၢအပူၤကွံာ်လံန့ၣ် ယဲန့ၣ်လၢအဝဲဒၣ်တၢ်ယါလၢမါယဲၢ်သ့ၣ်တဖၣ်န့ၣ် အတၢ်န့ၣ် အမၤဖိသးကန့ၣ်လီၤနီၤ, အဝဲတမ့ၢ်လၢ အတခးလိာ်သးဘၣ်, မ့မ့ၢ်လၢဒဲ ဘီမၣ်အဆၢန့ၣ်လၢဒဲ မ့ၢ်အီၤလဲၤ အဘီမၣ်သ့ၣ်တဖၣ်န့ၣ် တဲဒၣ်လၢ ဝးသုးမုၢ်ဒိၣ်န့ၣ် ဟဲမၤစၢၤဝဲဒၣ် မ့ၢ်အီၤလဲၤအသုးသ့ၣ်တဖၣ်မးနီၤ ဟံးစၢၤတၢ်ဘံၣ်တၢ်ဘၢယါန့ၣ်အဃိန့ၣ် ခဲအံၤန့ၣ် လါၡိန့ၣ် အဝဲသ့ၣ် NDAA သ့ၣ်အဝဲသုးပာ်ဖှိၣ်တဖၣ်န့ၣ် ကၠိဖိန့ၣ်တစံၣ်ထီၣ်လဲၤလီၤ. ဘၣ်ဆၣ်နာ်က့တၢ်ကစီၣ်လၢပကွၢ်လီၤတံၢ်လီၤဆဲးလီၤက့ၤန့ၣ် တမ့ၢ်ယဲန့ၣ်ဘၣ်နီၤ. တနံၤညါန့ၣ် တၢ်ဒုးစဲးကဲထီၣ်ဆူၣ်ဆူၣ်ကလဲာ်လီၤ ဖဲသးဝဲဒၣ်လါၡိဝ့ၢ်ပူၤနီၤ. ဒ်သိးပတဲန့ၣ်မး ယမခးမးနီၤ. အရှေ့မြောက်တိုင်းစစ်ဌာနချုပ်န့ၣ် သ့ဝဲတန့ၢ်ဒံးဘၣ်. အဘၣ်လဲၣ် အဝဲသ့ၣ်တိၢ်ခိၣ်န့ၣ် တဲဝဲလၢသ့န့ၢ်န့ၣ် တၢ်ဒ်သိး တၢ်အိၣ်သးဖီခိၣ်မးနီၤ ကဘၣ်တဲဆိလၢသ့န့ၢ် မ့ၢ်တဲသ့န့ၢ်လံဘၣ်န့ၣ် တၢ်ဒ်မ့ၢ်ကဲထီၣ်န့ၣ် အဝဲကတဲဆၢတရူး တဲဆၢလၢ တၢ်လီၢ်န့ၣ် ပသ့န့ၢ်လံလီၤ ပဘၣ်ရှဲလဲမၤပျီက့ၤမး ကတဲန့ၣ် အနီၢ်နီၢ်န့ၣ်သ့န့ၢ်ဒံးဘၣ်. တၢ်မ့ၢ်တသ့န့ၢ်ကဒီး ခဲဒၣ်သ့ဝဲဒၣ် လၢဝ့ၢ်ပူၤသ့ၣ်တဖၣ်ဒီး သ့န့ၢ်ရူးလီၤမးနီၤ. သ့န့ၢ်ဝဲဒၣ်ဖဲတနံၤညါန့ၣ် တၢ်အါထီၣ်ဝဲတဲလၢ ထောင် န့ၣ် ထောင် န့ၣ်နီၢ်နီၢ်လၢမဟါနံၤလံ. ဘၣ်ဆၣ်နာ်က့န့ၣ် ရှဲလဲမၤပျီတနံၤညါမးနီၤ လ့မ့ၣ်အူအသန့နီၤ တၢ်လီၢ်သ့ၣ်တဖၣ်န့ၣ် ရှဲလဲမၤပျီဝဲလၢစီလံနီၤ. ဒီးဒ်သိးမဟါတၢ်ကစီၣ်ပာ်ဖျါပတဲဘၣ်မးနီၤ သုအဝဲဒၣ် ဒုၣ်ဒါသုးမီၤစိရိၤအပှၤသုးမုၢ်ဒိၣ်သ့ၣ်တဖၣ်နီၤ ပၣ်ဃုာ်ဝဲဒၣ်တဲ အတိုင်းမှူးနီၤ ဒုတိုင်းမှူးန့ၣ် ဒုတိုင်းမှူးန့ၣ်အမံၤလၢ ဗိုလ်မှူးချုပ်တင်ထွန်းအောင် မးနီၤ. တၢ်တဂၤန့ၣ် အဘၣ်ဒိဝဲဒၣ်နးနးကလဲာ်ဒီး က့ၤထီၣ်တၢ်ဆါဟံၣ်လၢအဝဲဒၣ်ပြင်ဦးလွင်န့ၣ် အတၢ်သံဖဲမဟါတနံၤလံနီၤ. ဒီးလၢတဲလၢ အသံမးလၢ ရဲမှူး တဂၤန့ၣ် ကဲအသံယဲၢ်လၢအဒိၣ်ကတၢၢ်လၢအန့ၣ်န့ၣ် ဒီးလၢတဲလၢအိၣ်ဝဲလၢ တၢ်ဆါဟံၣ်အတၢ်ရဲမှူးနီၤ စစ်ဆေးရုံနီၤ စစ်ဆေးရုံတၢ်ရဲမှူးတဂၤန့ၣ်ကဲသံယဲၢ် ဒီးခဲအံၤန့ၣ် အိၣ်ဝဲလၢအဒုး အတိုင်းမှူးန့ၣ် အိၣ်ဒၣ်ဝဲလၢအသီတဂၤန့ၣ် တိုင်းမှူးအသီတဂၤန့ၣ် အမံၤလၢ စိုးလှိုင် နီၤ. တိုင်းမှူးန့ၣ် လၢအဝဲဒၣ်အလီၢ်လံၤတဂၤန့ၣ် မ့ၢ်အီၤလဲၣ် တၢ်ဖျဲးအိၣ်နီၤ တၢ်ဖျဲးအိၣ်လီၤဒီး ကိးကဒါက့ၤဝဲလၢ နေပြည်တော် မ့ၢ်တ့န့ၢ်လၢဆိပူၤန့ၣ်နီၤ ခီဖျိလၢတၢ်မၤတၢ်တဃံယဲန့ၣ် တီၣ်ထီၣ်ဝဲလၢအသီတဂၤမံၤလၢ စိုးလှိုင် န့ၣ် တီၣ်ထီၣ်လၢအသီတဂၤကဲ စိုးလှိုင် န့ၣ် ဟဲတတုၤလၢလါၡိနီၤ အိၣ်လၢဟု မူဆယ်န့ၣ်လီၤ ဟ့ၣ်လီၤတၢ်ကလုၢ်လၢန့ၣ် အ control တၢ်ဒုးလၢမူဆယ်ဒၣ် လၢလါၡိဂီၤန့ၣ် ခဲအံၤန့ၣ် ပကဒုးတၢ်ယဲဒၣ်ဖဲန့ၣ်န့ၣ် အခိၣ်ဒိၣ်နၢ်ဒိၣ်တအိၣ်လၢၤဘၣ်နီၤ အိၣ်လၢ ဗျူဟာမှူး မးနီၤ တၢ်အိၣ်ထီၣ်ဒီး ဗျူဟာကုန်း နီၤ ဗျူဟာ သုးကလၢၤတဖျၢၣ်ဒီးအဝဲဒၣ် တဲနၤလဲၣ် အရှေ့မြောက်တိုင်းစစ်ဌာနချုပ် မးနီၤ အသုးတြိၤဝဲၤလီၢ်ခိၣ်သ့ၣ် အသုးဝဲၤလီၢ်ခိၣ်သ့ၣ်တတီၤ ဒီးအိၣ်ဒံးဘျုးဖျၢၣ်ဒံးမးနီၤ သ့ဝဲန့ၣ်ကတနံၤညါခီန့ၣ် လၢသုးစခါန့ၣ် တန့ၢ်ဘၣ် န့ၢ်လၢလ့မုၢ်သန့ဒီးအဝဲဒၣ် ထောင် မးနီၤ တၢ်ကစီၣ်န့ၣ်ပာ်ဖျါယဲန့ၣ် တၢ်ကစီၣ်လီၤစ့ၣ်မူစါ ပဘၣ်ဃး အဝဲဒၣ်တၢ်ဒုးကစီၣ်ဖဲလါၡိတပၤမးနီၤ တၢ်ကစီၣ်န့ၣ် ပှၤတဲဝဲမျိုးမျိုးနီၤ တနီၤန့ၣ် တဲဝဲဒၣ် အတၢ်ကမၤဝဲပိာ်စီဒ်သိးလၢပဝဲဒၣ်လၢညါပူၤတ့ၢ် မြဝတီ နီၤ ခီဖျိန့ၣ် ပကထီၣ်သ့တၢ်ဘူးကန့ၢ်လီၤန့ၣ် အဝဲဒၣ် BGF လဲၤနုာ်လီၤထဲက့ၤဒီး မြဝတီ လီၤန့ၣ် ပူပှၤလဲၤထီၣ်သ့တသ့ဘၣ် ခဲနာ်က့လၢ လါၡိနာ်က့န့ၣ် ပှၤသ့ဘူးကန့ၢ်အီၤန့ၣ် ဝၤဟဲနုာ်လီၤဒီး မ့ၢ်ပှၤထီၣ် ရှဲက့ၤတန့ၢ်ဘၣ် အတဘၣ်ဃးဘၣ်ဒီး အနီၢ်နီၢ်တၢ်ဒုးကဲထီၣ်ဆူၣ်ဆူၣ်လီၤတနံၤညါန့ၣ် အဝဲဒၣ် MNDAA ဝဲလၢကိးကးသုးသ့ၣ်တဖၣ်န့ၣ် အထီၣ်အဝဲသ့ၣ်မၤတၢ်ထီၣ်ထီထီၣ်ဒုးလီၤ လၢဝၤသ့ၣ်မး ဟဲနုာ်ဟံးဝဲတၢ်ဘံၣ်တၢ်ဘၢန့ၣ် ဟဲနုာ်ဟံးတၢ် လီၤဆီဆီဒၣ်ဝဲမးနီၤ တၢ်လါၡိဝ့ၢ်န့ၣ် တၢ်လီၢ်လဲၢ်ယဲန့ၣ် တၢ်လီၢ်လဲၢ်န့ၣ် ကဘၣ်မ့ၢ်လၢပှၤဟံးတၢ်ဘံၣ်တၢ်ဘၢကဲဃဲလီၤနီၤ နကနၣ်အီၤတနံၤညါအံၤတဒၣ် ပှၤလၢအဟုၣ်တၢ်န့ၣ် ပှၤဂၤ 30 ညါ အိၣ်ဒီး video ဂီၤခီလၢာ်လီၤနီၤ ပှၤဒုးလၢပှၤဆဲးပူၤန့ၣ် ဖီၣ်ထီၣ်ပှၤဆဲးန့ၣ် ယိးထီၣ်ဝဲလၢတၢ်မဲာ်ညါန့ၣ် ပာ်လီၤဝဲဒၣ်တဂၤတဘိတဘိတကၠိ သ့ၣ်ပှၤလဲၤပှ့ၤတၢ်န့ၣ်နီၤ ဒီးပှၤဂၤ 30 ဒံးတစှၤတၢ်ဘၣ်နီၤ တၢ်ဘၣ်လၢဝဲဒၣ် NUG သ့ၣ်တဖၣ်အဝဲဟဲနုာ်လီၤ သမံသမိး အတၢ်က့ၤမၤဆၢကတီၢ်ထံၣ်ဝဲဒီးကိးညါနီၤ တဘျီန့ၣ် တၢ်ဖိတလဲၣ်န့ၣ် မ့ၢ်ပှၤတ့န့ၢ်ဘၣ်တၢ်ကိးပူၤခဲလၢာ်ဒီးခးတံၢ်န့ၢ်ဝဲသီ ဒီးခးတံၢ်သီဘၣ်ဆၣ်နာ်က့န့ၣ် အဝၤ အကိးကးသုးမုၢ်ဒိၣ်မ့ၢ်ဟးထီၣ်ပူၤလီၤ ပှၤလဲၤထီၣ်ဟံးက့ၤသ့ဒီးနီၤ တၢ်လီၢ်ဒိၣ်ထီၣ်ကန့ၣ်ဒီး NUG န့ၣ် ကမ့ၢ်လၢဆ့ၣ်နီၤအိၣ်ဝဲဖဲန့ၣ်က့ဘၣ်နီၤ အိၣ်လၢဟးတဲက့ၤ အိၣ်ဝဲလၢအလီၢ်ဘၣ်ကျဲဘၣ်ယဲၢ်နီၤ အိၣ်ကန့ၣ် အဝဲဒၣ် ကံၣ်ဒဲးကဲပြဲၣ်ဒံး ပှၤလူၤရှဲလဲ ပှၤလူၤခးပှၤသ့ကမီၤ ကန့ၣ်အဃိန့ၣ် အဝဲတအိၣ်ကဘၣ် ပှၤဟးဆှးဝဲဒၣ်တဘျီတဘျီ တၢ်ဟုၣ်တၢ်ဘျၣ်တအိၣ်ထီၣ်လံနီၤ အတၢ်လီၢ်န့ၣ် ဖဲလါၡိကိးဝဲဒၣ်ကဝီၤဒ့နွံနီၤ ကဝီၤဒ့နွံတၢ်လီၢ်န့ၣ် တၢ်ကဲထီၣ်သးလၢတဲပှၤအီၣ်ဟုၣ်တၢ်ကျါသ့ၣ်တဖၣ်န့ၣ် ဒီးခဲအံၤန့ၣ် NUG သ့ၣ်တဖၣ်န့ၣ် သိၣ်လီၤသီလီၤဝဲလၢ မ့ၢ်မၤတဂ့ၤ မ့ၢ်ထံၣ်လၢခံဘျီဒီး ကမၤဝဲဒၣ်တဲာ်တဲာ်လီၤတဒၣ် တၢ်အိၣ်သးန့ၣ် မၤသးလါၡိနီၤ ဒီးယကစးတဲလီၤတၢ်ဒုး အဝဲဒၣ်မဟါန့ၣ် အတၢ်သံစရီနီၤ တၢ်သံစရီန့ၣ် အိၣ်ဖးအါညါ တၢ်လီၢ်တၢ်ကျဲန့ၣ် ကတဲပျးဘၣ်ကဲမးနီၤ တၢ်လီၢ်တၢ်ကျဲန့ၣ် ယိၤဒိၣ်ကလံၤစိး ဖဲလါၡိဒီး ကၠီၣ်မဲဒီး မိၢ်မဲၣ်န့ၣ် အတၢ်သံအါမးနီၤ တဲနီၤ အနီၣ်ဂံၢ်ဒီးပာ်ဖျါဒံးဘၣ် မ့ၢ်အပာ်ဖျါလၢမဟါတၢ်ကစီၣ်တဲလံမးနီၤ ဖဲခၠီကီၢ်စဲၣ် မတူပံၤဝ့ၢ်န့ၣ် ဒုၣ်ဒါသုးမီၤစိရိၤအဃ့ၢ်ထီၣ်သ့ၣ်တဖၣ်န့ၣ် ပှၤလူၤချုးအီၤန့ၣ်ဒီး အပှၤဟံၣ်ဖိဃီဖိန့ၣ် ခဲလၢာ် 120 မးနီၤ ပှၤန့ၣ်တၢ်စုကဝဲၤန့ၣ် ဒိၣ်ဒိၣ်ထၢနီၤ တၢ်စုကဝဲၤန့ၣ် 120 မးတကးဘၣ်နီၤ ဒီးလၢ ခၠီကီၢ်စဲၣ်ဒီးလၢ ထၣ်တလး နာ်က့န့ၣ် သံဝဲ 17 ဂၤနီၤ ဖီၣ်သမူန့ၣ်ဒီးခံဂၤ မါတလ့ကီၢ်လၢ မြင်းခြံ န့ၣ် သံဝဲ 13 ဂၤ မါတလ့ကီၢ်လၢ မိုးကုတ် ကီၢ်ဆၣ်န့ၣ် သံဝဲ ပှၤဖီၣ်သမူန့ၣ်ခံဂၤနီၤ စကဲၣ်ကီၢ်ဒိၣ်လၢ မြင်းမူ ကီၢ်ဆၣ်ပူၤန့ၣ် နာ်က့ခံဂၤ ခဲလၢာ်မဟါတနံၤအသံဒီးတၢ်ပာ်လီၤတၢ်စု ပှၤဖီၣ်ချုးနီၤ ခဲလၢာ်န့ၣ် အိၣ်ဝဲဒၣ် 154 ဂၤန့ၣ်လီၤ. ဝဲဒၣ်ပၢဆှၢကရူၢ်ကရၢ ပှၤတအိၣ်နီတဂၤဘၣ်န့ၣ်လီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤ စံးဘျုးအမိၢ်သရၣ်သမါလၢကွၢ်ယတၢ်ကစီၣ် ယအိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါပှၤဒဲးတက့ၢ် တၢ်ဘျုးလီၤ တၢ်ဘျုး.